ဂီၤလၢအဂ့ၤဒီးဟါလၢအဂ့ၤဒီးနၤလၢအဂ့ၤလီၤ. ချုးလဲၤတဆူတၢ်ပဲာ်ထံနီၤဖးဒီးတၢ်ကစီၣ်ဒံးဘၣ်န့ၣ် အဲၣ်ဒိးဆၢဂ့ၤဆၢဝါဘၣ်ကညီဖိလၢထံချၢကီၢ်ချၢမ့ၢ်ဂ့ၤ ထံလီၢ်ကီၢ်ပူၤမ့ၢ်ဂ့ၤ, မ်သုကအိၣ်ဆူၣ်အိၣ်ချ့ဒီးမၤန့ၢ်အီၣ်ကဲပူၤဒုၣ်ပူၤဒါ အီၣ်ကုၢ်အီပှဲၤန့ၣ် မ့ၢ်သုးခိၣ်သးမံညီၤဖိအတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. တၢ်တနံၤဝဲအံၤန့ၣ် သုးခိၣ်သးမံညီၤဖိအသးဟဲဖှံအဂ့ၢ်တကဲးဖိ, အဃိန့ၣ်ဒီး သုးခိၣ်သးမံညီၤဖိကပဲာ်ဖးနီၤဖးဝဲဒၣ် တၢ်ဂ့ၢ်အိၣ်တထံၣ် ဒီးပှၤအါဂၤဒုးနကနၢ်ဟူဝဲလီၤ BGF သုးခိၣ် တဂၤလၢအဃ့ဟးထီၣ်ဝဲဒၣ်လၢဒၣ် တၢ်မၤဒီးမူဒါအပူၤန့ၣ်, မ့မ့ၢ်သုးခိၣ်သးမံညီၤဖိတဂၤအတၢ်ထံၣ်တခီန့ၣ် ကပာ်ဖျါထီၣ်ဝဲဒၣ်န့ၣ်လီၤ. ခီဖျိလၢပယီၤမၢလီၤပာ်လီၤတၢ်စုကဝဲၤ, မ့ၢ်တပာ်လီၤတၢ်စုကဝဲၤဘၣ်န့ၣ် ကဘၣ်ကဲပယီၤသုး, မ့ၢ်တကဲပယီၤသုးဘၣ်ဒီး ကဘၣ်ပာ်လီၤတၢ်စုကဝဲၤအဃိန့ၣ် မၤဝဲတကဲနီတခီဘၣ်အဃိန့ၣ် ဒီးပမ့ၢ်ပဲာ်ထံနီၤဖးတခီန့ၣ် ခီဖျိလၢအဝဲဒၣ်အတၢ်လၢတၢ်ပှဲၤ ဒီးဟံၣ်ဒီးဃီ ဒီးဟီၣ်ကီၢ်ကပၤလၢပှဲၤလံအဃိန့ၣ် ပကတၢၢ်က့ၤဝဲဒၣ်အတၢ်မၤဒီးအမူအဒါန့ၣ်လီၤ. ဒီးခီဖျိလၢသုဝဲသ့ၣ်လူၤအီၣ်ပျီဝဲထံဖိကီၢ်ဖိကမျၢၢ်အဟီၣ်ခိၣ်အဟံၣ်အဃီဒီး ခီဖျိတၢ်လၢတၢ်ပှဲၤအိၣ်လံအဃိဒီး မ့ၢ်တမၤလၢၤဘၣ်တၢ်ပၢၢ်ဆၢဘၣ်န့ၣ် အဂ့ၤကတၢၢ်လီၤ. အဃိန့ၣ် ဆိကမိၣ်ဝဲဒ်န့ၣ် မ့ၢ်ဘၣ်ထီဒါဒုးက့ၤပယီၤဃီန့ၣ် အတၢ်ထူးတၢ်တီၤ ဒီးအဟံၣ်ဒီးအဃီ ဒီးအဖိဒီးအမါန့ၣ် ကကဲထီၣ်ပယီၤအတၢ်အဃိန့ၣ် မၤဝဲတကဲဘၣ်အဃိဒီးဟးထီၣ်ဝဲလၢတၢ်မၤဒီးမူဒါအပူၤန့ၣ်လီၤ. ကနၣ်ကွၢ်လၢခံန့ၣ် ခိၣ်နၢ်တဆၢန့ၣ် တၢ်ကပိာ်ထွဲလၢအခံလၢ ကပတုာ်က့ၤဝဲဒၣ်တၢ်မၤဒီးမူဒါ ဒီးအမူအဒါဒီးအတၢ်ဖံးတၢ်မၤဒီးကပတုာ်က့ၤဝဲဒၣ် တဘျုး ကပိာ်ထွဲလၢအခံန့ၣ်လီၤ. လၢခံကတၢၢ်န့ၣ် အိၣ်တီၢ်က့ၤဒၣ်ဆွဲးဖးဒိၣ်တဘ့ၣ်လၢဒၣ် အမ့ၢ်ဝဲဒၣ် သုးခိၣ်ကျၢၢ် စီၤဆဲသူန့ၣ်လီၤ. ဒီးလၢခံကတၢၢ်န့ၣ် အဝဲကပတုာ်က့ၤဝဲဒၣ်အတၢ်မၤဒီးအမူအဒါ, မ့ၢ်တပတုာ်ကွံာ်ဝဲဒၣ်အတၢ်မၤဒီးအမူဒါဘၣ်န့ၣ် အဖိအမါမ့ၢ်ဂ့ၤ, ဒီးအတၢ်လီၢ်တၢ်ကျဲ ဒီးအပၣ်ဆၣ်မ့ၢ်ဂ့ၤ အရံၣ်ၡိမ့ၢ်ဂ့ၤန့ၣ် ကကဲထီၣ်ပယီၤအတၢ်အဃိန့ၣ် လၢခံန့ၣ် အဝဲဒၣ်စ့ၢ်ကီးန့ၣ် ကပတုာ်ကွံာ်ဝဲဒၣ်အတၢ်ဖံးတၢ်မၤဒီးအမူအဒါစ့ၢ်ကီးန့ၣ်လီၤ. အဃိန့ၣ်ဒီး ဆွဲးဖးဒိၣ်ဝဲဒၣ် ပတံၤမီၢ်ဆဲသူန့ၣ် မ်အခဲကနံၣ်ဒ်အဝဲဒၣ်တသီၣ်တသဲဘၣ်. အဃိန့ၣ် ခိးကနၣ်က့ၤဝဲလီၤ. တုၤလၢကနၣ်ဝဲဒၣ် မ့ၢ်တကြၢးမ့ၢ်တဘၣ်ဘၣ်ဒုန့ၣ် ကပတုာ်ကွံာ်ဝဲဒၣ်အတၢ်ဖံးတၢ်မၤဒီးအမူအဒါ ဒီးကအိၣ်ဒ်သိးထံဖိကီၢ်ဖိတဂၤအန့ၣ်အသိးန့ၣ်လီၤ. ဒီးတဘျီဃီဝဲကအိၣ်ဒ်သိးဒီးထံဖိကီၢ်ဖိတဂၤအသိးန့ၣ်လီၤ. ဒီးတၢ်ဂ့ၢ်ခံခါတခါန့ၣ် ဘၣ်ဃးဒီးကီၢ်ခိၣ်ဘၣ်အူကၠံအဂီၢ်န့ၣ် ပယီၤမၢဝဲဒၣ် ထံဖိကီၢ်ဖိလၢကမျၢၢ်ဖျိးလီၤကွံာ်န့ၣ် ပသုးခိၣ်ကျၢၢ်မီၢ်ဆဲသူတအီဒၣ်ကီၢ်ပူၤနီတဘီဘၣ်. လၢအပူၤကွံာ်န့ၣ် အအၢၣ်လီၤအီလီၤအသးလၢဒၣ် ကီၢ်ခိၣ်ဘၣ်အူကၠံအဂီၢ်န့ၣ် သးကထီၣ်ဒီးလၢဒၣ် သးပၣ်ဆၣ်ဝဲလီၤ, သးကကွီၢ်ဒီးစ့, သးကကွီၢ်ဒီးထူလီၤ. အခဲအံၤန့ၣ် လၢကီၢ်ခိၣ်ဘၣ်အူကၠံတဂၤအဂီၢ်အဖီခိၣ်န့ၣ် ပယီၤမၢရိၣ်လီၤဝဲန့ၣ် မီၢ်ဆဲသူတသီၣ်တသဲဒီးနီတဘီနီတထံၣ်ဘၣ်. သုးခိၣ်ကျၢၢ်မီၢ်ဆဲသူ အကိာ်ပူၤန့ၣ် တဲလီၤအသးလၢယအဲၣ်ယထံယကီၢ် ယအဲၣ်ယကမျၢၢ် ယအဲၣ်ထံဖိကီၢ်ဖိဒီးကမျၢၢ်လီၤ. ဘၣ်ဆၣ်သနာ်က့န့ၣ် မီၢ်ဆဲသူန့ၣ် သုအူအခံတဘၣ်အ့ၣ်ဘၣ်. ပှၤလၢအမၤအၢမၤသီထံဖိကီၢ်ဖိဒီးကမျၢၢ်န့ၣ် သုတသ့ၣ်ညါထွဲဘၣ်. မ့ၢ်ဒၣ်မီၢ်ဆဲသူအတၢ်ဟ့ၣ်ကူၣ်ဟ့ၣ်ဖး ဒီးအတၢ်တီခိၣ်ရိၣ်မဲထီၣ်လၢဒၣ် တၢ်ကသ့န့ၢ်ကွံာ်ထံဖိကီၢ်ဖိဟီၣ်ခိၣ် ဒီးဘၣ်ရိၣ်လီၤကွံာ်ယၤအဃိန့ၣ် မ့ၢ်ဒၣ်မီၢ်ဆဲသူအတၢ်ရဲၣ်တၢ်ကျဲၤလီၤ. သုးခိၣ်မီၢ်ဆဲသူလၢအမ့ၢ်ဝဲဒၣ်သုးခိၣ်သးမံညီၤဖိအမံၤပှၢ်တဂၤအံၤန့ၣ် မ့မ့ၢ်လၢအနီၢ်ပူၤန့ၣ် တဲလၢယအဲၣ်ယပှၤကလုာ် ယအဲၣ်ထံဖိကီၢ်ဖိဒီးကမျၢၢ်လီၤ. ဘၣ်ဆၣ်သနာ်က့န့ၣ် အတၢ်အဲၣ်ဘၣ်ထံဖိကီၢ်ဖိဒီးကမျၢၢ်န့ၣ် အိၣ်ဒၣ်ဖဲဒၣ်အထးခိၣ်ဖံးဖီခိၣ်လီၤ. တအိၣ်လၢအသူၣ်ကံၢ်သးလဲပူၤဘၣ်. အဝဲဒၣ်န့ၣ် ပယီၤသွ့ဒၣ်ဝဲဒၣ် အသူၣ်ကံၢ်သးလဲတခွဲးန့ၣ် လၢလၢပှဲၤပှဲၤလီၤ. မ့ၢ်ပှၤလၢအက့ၣ်ဒီး မ့ၢ်ပှၤလၢဒၣ်အအၢတဂၤလီၤ. အဃိန့ၣ် သုတဘၣ်နာ်အီၤနာ်အီအီၤတဂ့ၤ. မ့မ့ၢ်သုးခိၣ်သးမံညီၤဖိဒုး မ့မ့ၢ်ဒၣ်အမံၤပှၢ်မီၢ်ဆဲသူဒုး တနာ်အီၤနာ်အီဘၣ်လၢတကဲလီၤ. ပှၤဝဲန့ၣ်အသးတလိၤအသးတဘျၢဘၣ် အိၣ်ဒၣ်လၢဒၣ်ခဲနံၣ်ယွၤတၢ်ပၢတၢ်ပြးဖးလၢ်န့ၣ် အသးတလိၤအသးတဘျၢနီတဘျီဘၣ်. ခဲအံၤန့ၣ် သုနၢ်ဟူဘၣ်လံ လၢ BGF သုးခိၣ်တဂၤလၢဘၣ်တၢ်ဃ့ဟးထီၣ်ဝဲလၢ တၢ်မၤဒီးမူဒါပူၤန့ၣ် လၢခံန့ၣ် တၢ်ကပိာ်ထွဲတၢ်ခံအိၣ်ဒံးအါဂၤဒံး. လၢခံကတၢၢ်န့ၣ် ကအိၣ်တ့ၢ်ဒၣ်ထဲဒၣ်ဆွဲးဖးဒိၣ်ဒီး မီၢ်ဆဲသူဒီး ကဆိတ့ၢ်ဝဲအတၢ်ဖံးတၢ်မၤဒီးမူဒါဒီး ကအိၣ်ဒ်သိးဒီးထံဖိကီၢ်ဖိကမျၢၢ်တဂၤအသိးလီၤ. မ့ၢ်လၢတၢ်လၢတၢ်ပှဲၤဒီးအအိၣ်လံအဃိန့ၣ် အဝဲကကဲထီၣ်က့ၤထံဖိကီၢ်ဖိကမျၢၢ်တဂၤလီၤ. တနံၤဝဲအံၤန့ၣ် သုးခိၣ်သးမံညီၤဖိအတၢ်ပဲာ်ထံနီၤဖးဒီးအတၢ်ကစီၣ်န့ၣ် အိၣ်ဒၣ်ပှဲၤအံၤလီၤ. လၢခံကတၢၢ်န့ၣ် အဲၣ်ဒိးဆၢဂ့ၤဆၢဝါဘၣ်ယပှၤကလုာ်ယပှၤကညီ ဒီးဒီပုၢ်ဒီဝဲၢ်လၢ Facebook ပူၤ လၢဟဲ comment ဝဲသုးခိၣ်သးမံညီၤဖိအဟ့ၣ်ဒီးစုမုၢ်ဒိၣ်တဖၣ်န့ၣ် မ်ယွၤကဆိၣ်ဂ့ၤဘၣ်သု အိၣ်ဆူၣ်အိၣ်ချ့ဒီးမၤန့ၢ်အီၣ်ကဲဒီးပူၤဒုၣ်ပူၤဒါ အီၣ်ကုၢ်အီပှဲၤန့ၣ် မ့ၢ်သုးခိၣ်သးမံညီၤ အတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. တၢ်ဘျုးလီၤ. ထံၣ်လိာ်က့ၤသးလၢခံတဆၢကဒီး.